ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤကဒါဖဲအံၤ ဒီးအဲၣ်ဒိးတဲသကိးဘၣ်ဃးကညီဖိ တၢ်ဂ့ၢ်တၢ်ကျိၤတခါလၢပကြၢးပာ်သူၣ်ပာ်သးအီၤသပှၢ်ကတၢၢ်, မ့ၢ်မနုၤလဲၣ် အဝဲကဲဝဲဒၣ်တၢ်လၢ ကဲဝဲဒၣ်တၢ်မၤလိဖးဒိၣ်တခါ လၢပခီဖျိတ့ၢ်လံအီၤ, ဒီးကဲထီၣ်တ့ၢ်လံအသး အဃိဒီး အဝဲတမ့ၢ်လၢတၢ်အလီၢ်လံၤဘၣ်, တမ့ၢ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံၤလၢ ပကဒုးသ့ၣ်နီၣ်လီၤလိာ်သကိးပသး ဒီးကွၢ်ထံဆိကမိၣ် တၢ်လၢယတဲအီၤသ့ၣ်တဖၣ်အံၤန့ၣ်န့ၣ် အခီပညီန့ၣ်ဒီး တမ့ၢ် အခီပညီဒီး အကဲဝဲဒၣ်အထီဒါဝဲဒၣ် ကၠိဆၢကတီၢ်ခဲအံၤတၢ်ဟူးတၢ်ဂဲၤလီၤ. ဘၣ်ဆၣ်ဒီးအကဲဝဲဒၣ်တၢ်ဘျုးတၢ်ဖှိၣ်လၢ ပှၤကဟဲတစိၤမ့ၢ်ဂ့ၤ, တၢ်အိၣ်သးလၢခါဆူညါကဟဲမ့ၢ်ဂ့ၤအဂီၢ်, အဝဲန့ၣ်ယအဲၣ်ဒိးလၢထံဖိကီၢ်ဖိကနၢ်ပၢၢ်ဝဲ ဘၣ်မနုၤလဲၣ်, အဒိန့ၣ်န့ၣ် တၢ်ကတိၤပမ့ၢ်တဲအီၤညီညီဘီဘီန့ၣ်ဒီး အဝဲန့ၣ် ပကဆဲးတဲပၠးန့ၢ်သု ဒ်သိးလၢ တၢ်ကတိၤအသုတထီဒါဝဲဒၣ်ခဲအံၤတၢ်အိၣ်သးတဂ့ၤအဂီၢ်န့ၣ်ဒီး ပကတဲသကိးတၢ်ဂ့ၢ်ဝဲန့ၣ် ဒီးတၢ်လၢယထီဒါဝဲတၢ်အိၣ်သးဝဲအံၤ အကဲဘျုးဝဲဒၣ်လၢ ပှၤတစိၤလၢခံအဂီၢ်မ့ၢ်ဂ့ၤ, တၢ်အိၣ်သးလၢကဟဲဆူညါအဂီၢ်မ့ၢ်ဂ့ၤ ဒ်လဲၣ်န့ၣ်ဒီး အဝဲအံၤ တဟါညါအံၤ ယဟဲက့ၤနုာ်လီၤဖဲဒီး အဲၣ်ဒိးတဲသကိးတၢ်ဂ့ၢ်ဝဲန့ၣ်လီၤ. အဃိဒီးတချုးလဲၤသကိးတဲသကိးတၢ်ဂ့ၢ်ဝဲဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်ကီၢ်သူလ့ၤထံဖိကီၢ်ဖိခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ပထံၣ်ဘၣ်လၢ နိၣ်ဒ့ တၢ်ဒုးပူၤ ပှၤကညီဖိဝဲဒၣ်တဂၤ, ပှၤကညီဖိ, ယဆိကမိၣ်သးကဲပှၤကညီလီၤ ပှၤန့ၣ်တလီၤဂာ်ပယီၤနီတစဲးက့ဘၣ်. ပကက့ၤကွၢ်ဒိတၢ်ဂီၤတဘ့ၣ်ဖိန့ၣ်န့ၣ်, တၢ်ဂီၤတဘ့ၣ်ဖိန့ၣ်န့ၣ် အဝဲပကကွၢ်ဒိတဘျီဒီး ပကတဲသကိးလၢအဂ့ၢ်အကျိၤတစဲးဖိ, ဘၣ်မနုၤလဲၣ်န့ၣ်ဒီး တၢ်ဂီၤတဘ့ၣ်အကဲဝဲလီၤသူၣ်ပိၢ်သးဝးက့ၤမး, လီၤ ပကကွၢ်ဒိတၢ်ဂီၤဘ့ၣ်တစဲးဖိ. ယပာ်လီၤတၢ်ဂီၤတဘ့ၣ်အံၤဒီး ပှၤအါဂၤသံကွၢ်ဝဲအိၣ်လီၤ. လၢအ comment န့ၣ်အိၣ်စ့ၢ်ကီး ဒီးလၢတၢ်ချၢဃ့ပှၤဟဲဆဲးယၤအိၣ်, ပှၤတဲကျဲပှၤဟဲသံကွၢ်ဝဲအိၣ်. တၢ်ဂီၤတဘ့ၣ်ပှၤတဂၤမ့ၢ်ပှၤကညီတပှၢ်တၢၢ် အမ့ၢ်တမ့ၢ်ဘၣ်ဟီဧါ, ပှၤဟဲသံကွၢ်ယၤန့ၣ်အိၣ်မး. အဃိန့ၣ်န့ၣ် တဟါညါအံၤဒီး ယကတဲစ့ၢ်ကီးတၢ်ဂ့ၢ်ဝဲတစဲးဖိ တချုးလၢပလဲၤလၢတၢ်တဲသကိး လဲၤပ့ဘၣ်ဒီး တချီဒီလီၤဒၣ်, တၢ်ဂီၤတဘ့ၣ်ယဆိကမိၣ်သးအဝဲအံၤသုထံၣ်အီၤသ့လီၤ. ပှၤတဂၤအံၤဒုးအဝဲ လၢပှၤပာ်လီၤတၢ်ဂီၤတထံၣ်ဃီ, နီၢ်တဘျီတခီၣ် ပှၤအါဂၤဆိကမိၣ်ဝဲဒၣ်လၢ ပှၤထီၣ်အဝဲကကၤထီၣ်က့ၤဆ့ကၤတဘ့ၣ်ဒီး ဆ့ကၤတဘ့ၣ်မ့ၢ်ကကၤထီၣ်က့ၤဝဲဖဲလၢအလီၢ်ခံလီၤ ဒ်သိးလၢ က defend လီၤအသး ဒ်သိးလၢအကဲပှၤကညီအဃိန့ၣ်ဒီး သုတမၤသံအီၤတဂ့ၤ တၢ်ဝဲတမ့ၢ်ဘၣ်. ဆ့ကၤဝဲဒီးဘၣ်တၢ်ခးအီၤဆၢကတီၢ်ဖဲလၢအဝဲ ပှၤလဲၤထီၣ်ခးအီၤဆၢကတီၢ်လီၤ အကၤဆ့ကၤဝဲတဘ့ၣ်အံၤန့ၣ်လီၤ. ပှၤတဂၤအံၤန့ၣ်န့ၣ် အဃိန့ၣ်ဒီးပကွၢ်လၢဖဲအံၤန့ၣ်န့ၣ် တၢ်တခါလၢအလီၤ ဆိကမိၣ်တၢ်တဘ့ၣ်အံၤ ဒ်ဆိကမိၣ်သးပှၤဂ့ၢ်လိာ်တသ့နီတဂၤဘၣ်လၢ အကဲဝဲဒၣ်ကလုာ်ဂၤနီၣ်တယၢ်န့ၣ်, ယဆိကမိၣ်သးတၢ်တဘ့ၣ်န့ၣ်ဒီး ပှၤကိးနီၢ်ဂၤဒဲးသ့ၣ်ညါဒၣ်လၢအကဲဝဲဒၣ်ပှၤကညီနီၣ်တယၢ်န့ၣ်လီၤ. ဒီးတၢ်တဂၤအံၤဒ်ပသ့ၣ်ညါအီၤလၢအအိၣ်လၢစခါဝဲန့ၣ်, ဒီးလၢညါတဘျီအခါန့ၣ် ယတဲတ့ၢ်လံ စခါဝဲန့ၣ် ယလဲၤတုၤလၢယနီၢ်ကစၢ်ဒၣ်ယဲ, ယလဲၤဒီး စခါဝဲန့ၣ်ဒီး ပှၤလၢအခိၣ်ဒိၣ်ကတၢၢ် ပှၤလၢအပၢဆှၢသုးရ့ၣ်ဒိၣ်ကတၢၢ်ဒီး ကဲပှၤကညီန့ၣ်လီၤ. အတဲပှၤကညီဘၣ်န့ၣ်လီၤ. ဒ်သိးယတဲတ့ၢ်မဟါန့ၣ်လံ. အဃိန့ၣ်ဒီး အဝဲအံၤပထံၣ်ဝဲဒၣ်ဆ့ကၤတဘ့ၣ်အံၤဒီး ကဲဒၣ်ပှၤကညီဆ့ကၤ နာ်က့ဘီဘံၣ်ဝဲဒၣ်ကဲဝဲဒၣ်ပယီၤသုးဘီဘံၣ်န့ၣ်လီၤ. ပယီၤသုးခံဖျၢၣ်န့ၣ်လီၤ. လီၤတံၢ်လီၤဆဲးန့ၣ်လီၤ. ဒီးဖဲလၢပှၤပာ်လီၤတၢ်ဂီၤတထံၣ်ဃီန့ၣ်ဒီး အဝဲန့ၣ် ယတၢ်ဆိကမိၣ်န့ၣ် ထံၣ်ကမှံယၤတဘျီဃီလၢ ဖဲလၢ 2009 ယလဲၤအိၣ်ဖဲန့ၣ် ဝဲဒၣ် နိၣ်ဒ့သဝီ ဖဲန့ၣ်သဝီသးပှၢ်န့ၣ် ဒ်သိးယတဲတ့ၢ်လီၤ. ဘူးမ့ၢ်ဒၣ် ပဆွေပမျိုး လၢတၢ်ထီၣ်ဖိန့ၢ်ဝၤလိာ်သးတပၤ, ဒီးလၢခံန့ၣ်ပသ့ၣ်ညါတၢ်မၤသံဝံၤအီၤလံ ပှၤဝဲန့ၣ်န့ၣ်, ဒီးတၢ်လၢယအဲၣ်ဒိးတဲဟီန့ၣ်န့ၣ် တၢ်ကတိၤ ခိၣ်ပနၢ်ကတိၤဝဲဒၣ် federal ဒီးပှၤအါဂၤ ခိၣ်နၢ်ဒိၣ်ထီလၢ KNU ဒိၣ်ထီန့ၣ် ကတိၤဝဲဒၣ် federal န့ၣ်လီၤ. ပမ့ၢ်ဘၣ်ကွၢ်အံၤ ပှၤတဂၤတၢ်ဂီၤဖိတဘ့ၣ်န့ၣ်ဒီး နမ့ၢ်ကွၢ်တကပၤန့ၣ် အဝဲမၤပယီၤတၢ်မၤ ဒီးလီၤသူၣ်ဆါသးဆါဒိၣ်မးန့ၣ်လီၤ. ဒီးနမ့ၢ်ကွၢ်က့ၤလၢတၢ်ကတိၤလၢ federal အခီပညီန့ၣ်ဒီး နီၣ်တယၢ်တဘ့ၣ်န့ၣ်ဒီး အဝဲအိၣ်ဝဲဒၣ်လၢပယီၤကူကၤဖီခိၣ်ဒံး ဒီးအဝဲကဲဒၣ်တၢ်သူၣ်မံသးမုာ်တခါ လၢပှၤတဂၤန့ၣ်ဒီးအတသ့ၣ်ညါနာ်က့ဒီး အမၤသံအပှၤကလုာ် အမၤအၢမၤသီတၢ် ပမ့ၢ်ကွၢ်လၢတၢ်အိၣ်သးန့ၣ်ဒီး အတလီၤဆီဒီး KNU အတၢ်ဂဲၤလိာ်ဘၣ်. နီၢ်ကီၢ် KNU အတၢ်ဂဲၤလိာ်န့ၣ် တၢ်ဝဲအံၤလီၤ. ပမ့ၢ်ဘၣ်ကွၢ်အံၤ ခဲအံၤအဒိန့ၣ်ဒီး ပမ့ၢ်ကူးဘၣ်ဖုထဲကဒိဖဲအံၤ, ထဲကဒိပမ့ၢ်ကူးဘၣ်ဖုဖဲအံၤ, ဒီးလၢပဆ့ကၤ ပမ့ၢ်ကၤဝံၤလၢပယီၤဆ့ကၤန့ၣ်ဒီး အဝဲန့ၣ်လီၤသးဆါဒံးတကဲးဒံး. အဃိဒီးပှၤကညီအထဲကဒိ ပှၤကညီအတၢ်ကူတၢ်ကၤမ့ၢ်တၢ်ဖီလာ် ခီဖျိပှၤတဂၤအံၤန့ၣ်န့ၣ် အဝဲပမ့ၢ်တဲတ့ၢ်မးလၢအကဲပှၤကညီဒီးမၤပယီၤတၢ်မၤအီၣ်ပယီၤလါလဲ ပသ့ၣ်ညါလံ. ဒိၣ်ဘၣ်လၢတၢ်ကဆူၣ်တ့ၢ်ဒီးပသ့ၣ်ညါဘၣ်လၢခဲအံၤတၢ်ကစီၣ်ဟးထီၣ်လၢဝ့ၢ်တကူၣ်န့ၣ်ဒီး ပှၤဖီၣ်န့ၢ်ဆူၣ်သုးမုၢ်သံၣ်ဘိအါမးန့ၣ် ပှၤဆှၢထီၣ်လၢထံဆၢကီၢ်ဆၢအါမးန့ၣ်လီၤ. တဲာ်ဒိးကဲသုးဘၣ်အိၣ်ဝဲဒၣ် တဘျီလဲၤမၤတၢ်ဒီးလီၤမၢ်လိာ်လၢအမိၢ်ပၢ်ဃုအီၤတုၤခဲခဲန့ၣ်တဘၣ်ဘၣ်အိၣ်ဝဲဒၣ်. ဝဲန့ၣ် တၢ်အိၣ်သးသပှၢ်ကတၢၢ် လၢပှၤအိၣ်လၢပှၤကညီဖိလၢအိၣ်လၢကီၢ်ပူၤ လၢဝ့ၢ်ပူၤ လၢကီၢ်ပယီၤပူၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဝဲအါမး. ဒီးပှၤသ့ၣ်တဖၣ်အံၤနီၤ ဘၣ်သ့ၣ်သ့ၣ်အမိၢ်ပၢ် ပမ့ၢ်ကဲထီၣ် second generation အဝဲဒၣ် third generation လၢကီၢ်ပယီၤန့ၣ် ဘၣ်သ့ၣ်အတဲပှၤကညီတဘၣ်လၢၤဘၣ်. ဒ်သိးပဖိလၢအိၣ်လၢအမဲရကၤပူၤန့ၣ်ဒီး တဲကီၢ်လီၤဝါတဘၣ် အဝဲ first generation လီၤ. ပှၤလၢအအိၣ်ဖျဲၣ်လီၤဆိကတၢၢ်ဖဲတဖုလီၤ. မ့ၢ်လီၤလၢအဖိန့ၣ်ဒီး အဝဲန့ၣ်ဒီးလီၤတံၢ်လံ. နာ်က့ဒီးပှၤကညီဖိအိၣ်ဒံးအါမးလၢဟဲအိၣ်ဖဲအနံၣ် 20, 30, 40 နၤကဖိလၢတဲပှၤကညီဘျ့သံန့ၣ်အိၣ်ဒံးဝဲဒၣ်. အဝဲန့ၣ်ပပာ်ကဖၢလၢပသးလၢပှၤကညီဒ်န့ၣ်သ့ၣ်တဖၣ်န့ၣ်လီၤ. ဒီးပှၤတဂၤအံၤတုၤလၢတၢ်ဖီၣ်န့ၢ်တၢ်ပာ်လီၤလၢတၢ်ဂီၤပူၤ တထံၣ်ဃီပှၤကွဲးလီၤ နိၣ်ဒ့တၢ်ဒုးတဘျီဃီန့ၣ်ဒီး မၤနၢၤပျီတဘျီဃီန့ၣ်ဒီး အဝဲတၢ်ဂီၤတဘ့ၣ်ယစ့ဃာ်တဲတဘျီဃီန့ၣ်လီၤ. ဒီးတၢ်ဂီၤတဘ့ၣ်အံၤန့ၣ်ဒီး ပှၤတဂၤအံၤန့ၣ်ဒီး ပှၤမၤသံအီၤ ပှၤမၤမူအီၤန့ၣ်ဒီး အဝဲတအိၣ်လၢ YouTube ပူၤဘၣ်. အနီၢ်ကီၢ်မ့ၢ်အိၣ်လၢတၢ်ခွဲးတၢ်ယာ် မ့ၢ်အိၣ်လၢ ပမ့ၢ်ဟ့ၣ်စိဟ့ၣ်ကမီၤယၤလၢကတိၤသကိးတၢ်န့ၣ် တၢ်မိၣ်တဲသးတၢ်ဒီးအီၤဒံး, မ့ၢ်ဘၣ်တဲလၢပယီၤကျိာ်ဒီး ပကတဲခံဖျၢၣ်သၢဖျၢၣ်ဒံး ဒီးတၢ်သံကွၢ်အိၣ်အါမးလၢပှၤတဂၤအံၤအဂီၢ်န့ၣ်လီၤ. လၢယၤတဂၤန့ၣ်န့ၣ် မ်ပှၤအါဂၤအီၤဒီး ယတသ့ၣ်ညါဘၣ်. ပှၤဂၤကထံၣ်ဝဲလၢကဲပယီၤဒီး မၤပယီၤတၢ်မၤဒီးဖီၣ်န့ၢ်ဘၣ်ဒွံးကွံာ်လီၤ. အဝဲန့ၣ်ဒီးအဘၣ်လီၤ တၢ်ဆိကမိၣ်သ့ၣ်တဖၣ်န့ၣ်ကဘၣ်လီၤ. နာ်က့ဒီးလၢတချုးဝံၤဒွံးဒံးဝံၤဘၣ်န့ၣ်န့ၣ် တၢ်အိၣ်သးတမံၤဂ့ၤတမံၤဂ့ၤ တၢ်သိၣ်တၢ်သီအဖီခိၣ်တမံၤဂ့ၤတမံၤဂ့ၤအီၤန့ၣ် ယအဲၣ်ဒိးတဲဖဲအံၤန့ၣ်န့ၣ် ပခိၣ်ပနၢ်ကတိၤတၢ်ဒီး ကီၢ်ပယီၤပဒိၣ်လၢဘၣ်ဃးဒၣ် federal န့ၣ်ဒီး သုးဖိတဂၤအံၤန့ၣ်ဒီး လီၤဂာ်လၢအဝဲပာ်ဖျါထီၣ်ဝဲဒၣ် federal အခီပညီလီၤတံၢ် ပကဲ ပယီၤသုးနာ်က့ဒီး ပမ့ၢ်အဲၣ်ဝဲဒၣ် ကီၢ်ပယီၤ federal နီၢ်ကီၢ်န့ၣ် ပဆ့ခိၣ်ဆ့ကၤပကၤလီၤပှၤကညီနီၢ်တယၢ်န့ၣ် ကဘၣ်ဂ့ၤလီၤ. ဒီး federal ခီပညီ ပမ့ၢ်ဘၣ်ထီထီၣ်ပယီၤနီၢ်တယၢ်ဖဲန့ၣ်ဂ့ၤလီၤ. အဝဲန့ၣ် federal တၢ်ကတိၤ federal တၢ်မံဃုာ်အီၣ်ဃုာ်လဲၤဃုာ်က့ၤဃုာ်ကူဃာ် ကူတဘ့ၣ်ဃီကၤတဘ့ၣ်ဃီသ့နီၢ်တယၢ်တဘ့ၣ်ဃီ အဝဲအံၤ တဟါညါန့ၣ် ယအဲၣ်ဒိးတဲဝဲဒၣ် တၢ်လၢယပအဲၣ်ဒိးလၢကမျၢၢ်မ့ၢ်ဂ့ၤ ထံဖိကီၢ်ဖိသုးမုၢ်သံၣ်ဘိကဆိကမိၣ်သကိး လၢယတဲတၢ်မဟါပူၤန့ၣ် ယတဲတၢ်ဒုးတၢ်လၢတၢ်ဒုးတၢ်ယၤန့ၣ် ပှၤဒုးဝဲဒၣ်လၢ စံးဘှါယံၤလီၤ. ပှၤဒုးခုသုးခုလံာ် ပှၤမၤကွၢ်လၢကလီၤဟိန့ၣ်လီၤ. အဒိန့ၣ် BGF န့ၣ်ဒီး ပတဲလၢအီၣ်ပယီၤတၢ်မၤတဘၣ်မၤ တဘၣ်ဒုးဝဲဒၣ်ပယီၤဘၣ်န့ၣ်ဒီး အဝဲန့ၣ် ပတဲလၢတၢ်ကစီၣ်န့ၣ်လီၤ. တၢ်ကိးပူၤတခီန့ၣ် ပှၤဒုးသကိးလဲၤသကိးအဒိန့ၣ် အဝဲန့ၣ်တၢ်ဒုး ပှၤကိးလၢတၢ်ဒုးတၢ်ယၤ တၢ်လၢတၢ်ဒုးတၢ်ယၤန့ၣ် secret ပှၤဒုးခုသုးဒုးခုလံာ် ကွၢ်လၢအကိးကပဲာ်န့ၣ် ပှၤဒုးလီၤ. ဒီးပှၤမၤအီၣ်မၤအီဒ်န့ၣ် အဃိန့ၣ်ဒီး ပထံၣ်ဘၣ်လၢတၢ်တဂၤအံၤဒ်အညါ ယဆိအညါဘီၣ်န့ၢ်ယၤဒ်လီၤ ဖးဒိၣ်လီၤ. ယကွၢ်န့ၣ်လီၤဂာ်ဒ်သိးပှၤဖိသၣ်လီၤ. အဃိန့ၣ်ဒီး ခဲအံၤဒၣ်တၢ်အိၣ်မူအိၣ်ဂဲၤမၤသးဒ်လဲၣ်ဟီဒီး ယတသ့ၣ်ညါဘၣ်. ဘၣ်မနုၤလၢတၢ်ဖီၣ်န့ၢ်အီၤလံန့ၣ်ဒီး ဖဲတၢ်ကမၤန့ၣ်ဒီး အဝဲ အိၣ်ဝဲဒၣ်လၢသုးမုၢ်သံၣ်ဘိဒီးစံၣ်ညီၣ်ကွီၢ်ဒီးပၢပြးဒီး တၢ်ခဲလၢာ်ခဲဆ့အစုပူၤန့ၣ်လီၤ တဘၣ်ဃးပှၤဒီးပှၤဘၣ်. နာ်က့ပအဲၣ်ဒိးတဲဒီးတၢ်ခီပညီဖဲတခါန့ၣ် ခီဖျိလၢပခိၣ်ပနၢ်န့ၣ် ကတိၤဝဲဒၣ် federal federal အဃိန့ၣ်ဒီး ပထံၣ်ဘၣ်လၢသုးတဂၤအံၤအကျါ အခီၣ်အကူ အကူဝဲဒၣ်လၢပယီၤကူကၤ ပယီၤသုးမုၢ်သံၣ်ဘိနာ်က့ အဆ့ကၤလိန့ၣ် ဖဲန့ၣ်အိၣ်ဒီးပှၤကညီနီၢ်တယၢ်တဘ့ၣ်လၢ အဝဲအံၤမ့ၢ်ဝဲဒၣ်တၢ်တခါလၢပကြၢးဆိကမိၣ်အီၤဖးဒိၣ်န့ၣ်လီၤ. ယၤန့ၣ်ဒီး ပှၤမ့ၢ်ဆ့ကၤလၢပှၤမ့ၢ်တဲလၢ make it ယတၢ်အိၣ်မူလၢယအိၣ်အနံၣ် 40, 50 အဝဲအံၤန့ၣ် ပယီၤအနီၢ်တယၢ်လၢအိၣ်လၢယဆ့ကၤလိန့ၣ် နီတဘျီယတကၤဘၣ်. ဒီးယတဆိကမိၣ်လၢယခိၣ်နူာ်နီတဘျီဘၣ်. အဝဲန့ၣ်န့ၣ် ဘၣ်ဆၣ်ဒီးပှၤတဂၤအံၤန့ၣ်န့ၣ် ပှၤတဂၤအံၤန့ၣ်န့ၣ် အဝဲကဲပယီၤသုးလၢဘၣ်တၢ်သ့ၣ်ညါလၢပှၤအၢပှၤသီ မ့ၢ်အီၤလၢအပှၤ နာ်က့ဒီးနီၢ်တယၢ်တဘ့ၣ်အိၣ်လၢသးနါပှၢ်လိၤ လၢကဲဒၣ်ပှၤကညီန့ၣ်လီၤ. ဒီးဒ်သိးပသ့ၣ်ညါတ့ၢ်လံ ပှၤကညီအါမးလၢမၤသကိးတၢ်ဒီးပယီၤန့ၣ်လီၤ. အဒိန့ၣ်ဒီး BGF န့ၣ် မၤသကိးဒီးပယီၤပသ့ၣ်ညါန့ၣ်လီၤ. DKBA အဝဲန့ၣ် မၤသကိးပျီပျီနာ်က့ဒီး လၢအမံၤစရီပတီၢ်န့ၣ်ဒီး အဝဲန့ၣ် ဟီၣ်ခိၣ်ဒီဘ့ၣ်အမဲာ်ညါန့ၣ် တၢ်သ့ၣ်ညါအီၤဒ်န့ၣ် PC အဝဲန့ၣ်လၢပယီၤလံာ်ကွဲးနီၣ်တၢ်ကွဲးနီၣ်ကွဲးဃါန့ၣ် မ့ၢ်ပှၤတဖုလၢအဝဲသ့ၣ်မၤသကိးတၢ်ဒီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တၢ်မၤသကိးန့ၣ်ဒီး အိၣ်ဝဲဒၣ်မျိုးမျိုးန့ၣ်လီၤ. အီၣ်တၢ်အုၣ်ညၣ်တကွၢ်တၢ်အုၣ်မဲာ်အိၣ်ဝဲဒၣ်ပသ့ၣ်ညါ. ဒီးပှၤတနီၤနီၤန့ၣ် အတမၤသကိးဒီးပယီၤနီတစဲးလၢတၢ်ဖီၣ်ဆူၣ်န့ၢ်ဆူၣ်အီၤ ပတဲလၢအိၣ်လၢဝ့ၢ်ဝဲတဖၣ်န့ၣ် အအိၣ်လၢတီအူမီၣ်လမၠဲၣ်ဝ့ၢ်တကူၣ်သ့ၣ်တဖၣ်န့ၣ် ပှၤန့ၣ် အတအဲၣ်ပယီၤဘၣ် နာ်က့အိၣ်လၢပယီၤအကျါ ဒီး ဘၣ်တၢ်ဖီၣ်န့ၢ်ဆူၣ်အီၤအိၣ် ဒီးတနီၤနီၤဟီဒ်လၢတၢ်လုၢ်အီၣ်နီၢ်ခိသးသမူ နကဲသုးဒီး နဟဲအိၣ်လၢကီၢ်သူလ့ၤပူၤဒီး တဘၣ်မၤနီတဘၣ်ဒုးဒီး တဘျီတခီၣ်န့ၣ်ဒီး နဟဲအိၣ်လၢစခါအိၣ်ဒီး အီၣ်မ့ၢ်အီၣ်မ့ၢ်အန့ၣ် က့တလါတလီၢ်ခံကလီၢ် ဒီးအကဲလီၤ အိၣ်ဒ်န့ၣ်တနီၤ လၢတၢ်အိၣ်သးတၢ်တကဆှဲကဆှီတၢ် ထံရူၢ်ကီၢ်သဲး ဘၣ်အၢဘၣ်သီအပူၤအဃိန့ၣ်ဒီး ပှၤလုၢ်အီၣ်သးသမူဂၤမံၤဂၤမံၤန့ၣ်လီၤ. အဃိန့ၣ်ဒီး အဝဲဒၣ် ပှၤတဂၤအံၤ အဝဲမ့ၢ်ဒၣ်ယအဲၣ်ဒိးပာ်ဖျါထီၣ်အဂ့ၢ်တစဲးဖိ ကၠီသူကၠီဝါကၠီဘီဒ်သံလံဟးတသ့ၣ်ညါဘၣ်. နက့ဒီးယထံၣ်လၢ KNU တၢ်ဝဲသ့ၣ်မ့ၢ်ဒုးန့ၣ် မ့ၢ်ဖီၣ်န့ၢ်ပယီၤဒီး အါတက့ၢ်ဒုးအီၣ်ဒုးအီဝဲကူကၠါယါဘျဲမုၢ်နီၢ်လီၤ. အဝဲန့ၣ်ပထံၣ်ဘၣ် ဒီးဟ့ၣ်လီၤပၠးဒီးဝဲက့တဆိဒံး ဒီးတၢ်တဂၤအံၤဒ် တဘျီတခီၣ်န့ၣ် ပကၤဆ့ကၤကညီနာ်က့ အသးခံသံဆွံန့ၣ်အိၣ်ဒီဒူၣ်က့လီၤ. နာ်က့တၢ်ဂၤတၢတမံၤန့ၣ် ပသ့ၣ်ညါလံ အကဲပယီၤသုးလံ. ကဲပယီၤသုးလၢအကၤဆ့ကညီခါန့ၣ်ဒီး နီၢ်တယၢ် ပှၤကညီနီၢ်တယၢ်ခါန့ၣ် အဝဲလီၤဆိကမိၣ် မ့မ့ၢ်လၢအကဲပှၤကညီကၤဆ့ကညီဒီးမၤပယီၤခူသူၣ်တၢ်လံၤလံၤပျီပျီလၢ အတကိးလီၤသးလၢပယီၤဘၣ်ခါန့ၣ် တၢ်တဂၤန့ၣ် တၢ်မိၣ်မၤသးကတၢၢ်လီၤ. မ့မ့ၢ်လၢကျါန့ၣ် ပသ့ၣ်ညါလီၤတံၢ်လၢအကဲပယီၤ အသုး အၢသံလိာ်သံနာ်က့ဒီး ဆ့ကၤကညီနီၢ်တယၢ်အိၣ်လၢအလိၤတဘ့ၣ်ဖိ ကီၢ်သူလ့ၤနီၢ်တယၢ် အဃိန့ၣ်ဒီး အဝဲလဲၤဒီးတမံၤဒီး အဃိန့ၣ်န့ၣ် ပကဲက့ၤကဒါလၢထံရူၢ်ကီၢ်သဲး အခါပတဲပၠးဒ်တၢ်အိၣ်သးတစဲးဖိဘၣ်ဃးလၢပှၤကညီဖိ ဒီးတၢ်ဂဲၤလိာ်န့ၣ်လီၤ. 1969, 62, 63, 71 ဖဲန့ၣ်နီၢ်တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ် လၢဘၣ်တၢ်ရၤလီၤလၢတၢ်တပာ်ပနီၣ်ခိၣ်ဒီဘ့ၣ် KNU ခိၣ်နၢ်တနီၤတုၤခဲခဲန့ၣ်ဒီး အဝဲဆိကမိၣ်ဝဲဒ်န့ၣ်လီၤ. ထံသဘျ့ကီၢ်သဘျ့န့ၣ် ပှၤမၤတ့ၢ်လံ ကဲထီၣ်တသ့ဘၣ် ကဲထီၣ်လိၣ်ထီၣ်တသ့ဘၣ် ဒီးလၢ 1960 ဘျဲၣ်နာ်က့ တၢ်ဟဲက့ၤဒုးအိၣ်ထီၣ်တဝီ ပှၤစှၤဂၤန့ၣ်လီၤ. မၤကွၢ်ဝဲတနံၣ်ခံနံၣ် တၢ်ကဲထီၣ်ဘၣ် တၢၢ်ကွံာ်ဝဲ မၤကွၢ်ဝဲတထၢဖိလွံၢ်နံၣ်ဖိ အတၢ်တကဲထီၣ်ဘၣ်ဒီးတၢၢ်ကွံာ်ဝဲ, ဒီးမၤကွၢ်ဝဲဒၣ် federal အနံၣ် 60 70 လံ ကဲထီၣ်သးတသ့ဘၣ်. နာ်က့ကဆဲးမၤရူၤရူၤလီၤ. အဒိန့ၣ်န့ၣ် ခဲခဲအံၤဒီး KNU ခိၣ်နၢ်ယသ့ၣ်ညါ လၢအသးအိၣ်အဲၣ်ဒၣ်ပှၤကလုာ်အဲၣ်ဒိးသူၣ်ထီၣ်ဒၣ်ထံကီၢ်ကီၢ်သူလ့ၤတၢ်ဃီ, နာ်က့ခိၣ်နၢ်တဖုတရၢညါအံၤန့ၣ်န့ၣ် လၢအခိၣ်နူာ်ပူၤန့ၣ် ကီၢ်သူလ့ၤန့ၣ်န့ၢ်တသ့လ့ၤတက့ၢ်ဘၣ်န့ၣ် အဝဲအိၣ်လၢအခိၣ်နူာ်ပူၤလ့ၤ ပျီပျီရှဲရှဲန့ၣ်လီၤ. အဝဲထံဖိကီၢ်ဖိကမျၢၢ်ကဘၣ်သ့ၣ်ညါဝဲ, မ့ၢ်ဒ်န့ၣ်ဒီး ပလိၣ်ဘၣ်တၢ်ပၢၢ်ဆၢအခိၣ်နၢ်, ပကညီအခိၣ်နၢ်ပလိၣ်ဘၣ်ပှၤသ့ၣ်တဖၣ်အံၤဧါ. ပမ့ၢ်လိၣ်ဘၣ်ပှၤသ့ၣ်တဖၣ်အံၤဒီး အဝဲန့ၣ်ဒီး ကမ့ၢ်ဝဲယတၢ်ကမၣ်န့ၣ်လီၤ. ဒီးပမ့ၢ်တလိၣ်ဘၣ်ပှၤသ့ၣ်တဖၣ်အံၤဒီးခိၣ်နၢ်သ့ၣ်တဖၣ်အံၤ မ့ၢ်အိၣ်ဘၣ်လၢပကညီခိၣ်နၢ်အကျါန့ၣ်ဒီး ပၢတၢ်လၢပှၤကညီခဲလၢာ်အဖီခိၣ်ဝဲန့ၣ်ဒီး ယအဲၣ်ဒိးလၢထံဖိကီၢ်ဖိကမျၢၢ်ခိၣ်နၢ်သုးမုၢ်သံၣ်ဘိသ့ၣ်တဖၣ် ကဖုသံနီၣ်ထီၣ်က့ၤကဒီးအဘျီန့ၣ်လီၤ. ပလိၣ်ဘၣ်ခိၣ်နၢ်လၢအအိၣ်ဒီးတၢ်သူၣ်ဒူသးဒူ တၢ်တီတၢ်တြၢ်, ဂဲၤဆၢထၢၣ်ထံသဘျ့ကီၢ်သဘျ့, တဲာ်တဲာ်ဖျုးဖျုးဘူးဘူး. ဘၣ်မနုၤလဲၣ် ပှၤသ့ၣ်တဖၣ်အံၤ ခိၣ်နၢ်လၢ မုၢ်မဆါတနံၤညါအံၤ KNU ခိၣ်နၢ်သ့ၣ်တဖၣ်န့ၣ်မ့ၢ် အလီၢ်ကီၢ်ကီၢ်သူလ့ၤနာ်က့ဒီး အတၢ်နာ်တအိၣ် အတၢ်နာ်လၢကီၢ်သူလ့ၤန့ၣ်ဒီး သံကွံာ်တချီဒီန့ၣ်လီၤ. နာ်ဝဲလ့ၤတက့ၢ်ကီၢ်သူလ့ၤန့ၣ် န့ၢ်သ့ဒီးကဲထီၣ်သးတသ့ဘၣ် ဝဲန့ၣ်တၢ်နာ်ဝဲန့ၣ်အိၣ်လၢခိၣ်နူာ်ပူၤ ဒီးတၢ်နာ်ဝဲန့ၣ်အိၣ်လၢခိၣ်နူာ်အပူၤအဃိန့ၣ် ပှၤလၢ ကီၢ်သူလ့ၤအခိၣ်နၢ်န့ၣ် ပတလိၣ်ဘၣ်ပှၤသ့ၣ်တဖၣ်န့ၣ်ဘၣ်. ဒီးဝဲပတၢ်နာ်န့ၣ်အိၣ်လၢကီၢ်သူလ့ၤန့ၣ် ကဘၣ်န့ၢ်လီၤ ကဘၣ်မူလီၤနာ်က့ဒီး ပတန့ၢ်ဘၣ်လၢလီၤဆ့ၣ်နီၤဝဲန့ၣ်လၢၤဘၣ်. အဃိဒီးတၢ်ဝဲသ့ၣ်တဖၣ် ပကလဲၤထီၣ်န့ၢ်လၢပကစၢ်ဒီး ပကဂုာ်န့ၢ်ဖျိးန့ၢ်ဆူၣ်န့ၣ်ဒီးတသ့ဘၣ်. ပလိၣ်ဘၣ်ထံဖိကီၢ်ဖိလၢကဂဲၤဆၢထၢၣ်, ပလိၣ်သုးမုၢ်သံၣ်ဘိလၢကဂဲၤဆၢထၢၣ်, တၢ်ကရၢကရိသ့ၣ်တဖၣ်လၢကဂဲၤဆၢထၢၣ်န့ၣ်လီၤ. ပတပာ်ဒ့ၣ်ပာ်ကမၣ် KNU ခိၣ်နၢ်မုၢ်မဆါတနံၤလၢအမၤတၢ်ဘၣ်. အဝဲအံၤမ့ၢ်ဝဲဒၣ်ခိၣ်နၢ်တခါလၢ ပတဲတ့ၢ်လံအလီၢ်ကီနာ်က့ဒီး ကီၢ်သူလ့ၤကဘၣ်န့ၢ်လီၤ ကီၢ်သူလ့ၤကဘၣ်အိၣ်ဖျါထီၣ်လီၤန့ၣ် အတသ့လၢၤဘၣ်ဝဲလၢအခိၣ်နူာ်န့ၣ်နာ်ဝဲဒၣ် ဒီးလီၤတံၢ်ဃာ်ဝဲဝံၤလံ နဆီတလဲအီၤတန့ၢ်လၢၤဘၣ်. တၢ်လၢအကဲထီၣ်ကဘၣ်သ့န့ၣ် ကမ့ၢ်ဝဲဒၣ်ကီၢ်ပယီၤ federal တန်းတူရေး equality သ့ၣ်တဖၣ်န့ၣ် တၢ်ထဲသိးတုၤသိး လၢကီၢ်ပယီၤကဲထီၣ်သ့ အဝဲန့ၣ်တၢ်နာ်ဝဲဒၣ်ကျဲမုၢ်ဆူၣ်န့ၣ်လီၤ. အဝဲန့ၣ် မ့မ့ၢ်ဒ်န့ၣ်ဒီး အဝဲမ့ၢ်ပခိၣ်ပနၢ်လၢပလိၣ်ဘၣ်အီၤလၢကီၢ်သူလ့ၤအပူၤဧါ. မ့တမ့ၢ်ဟီန့ၣ် ပတလိၣ်ဘၣ်ဘၣ်န့ၣ် အဝဲမ့ၢ်ဒၣ်ယကတိၤသကိးဒီး ထံဖိကီၢ်ဖိကမျၢၢ်သ့ၣ်တဖၣ် လၢကဆိကမိၣ်သကိးဝဲဒၣ်န့ၣ်လီၤ. ခံပတီၢ်တပတီၢ်ဃီန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. အစုအဘျီပကတိၤတၢ်ဒ်ဒီး လၢထံဖိကီၢ်ဖိမ့ၢ်ခိၣ်နၢ်အါဂၤအကျါ ကဲထီၣ်ဝဲဒၣ်တၢ်ထီဒုၣ်ဒါ ကဲထီၣ်ဝဲဒၣ်တၢ်ကတိၤတဃူတဖိးလၢ ပ ပှၤတဝၢအကျါန့ၣ်လီၤ. ဒီးပှၤထံၣ်ပှၤအဖုၣ်အိၣ်အထီအိၣ်အမျိုးမျိုးန့ၣ်လီၤ. နာ်သက့န့ၣ်န့ၣ် တချုးလၢယတဲနၤန့ၣ် ယကွၢ်ထံဆိကမိၣ်ဝံၤလၢာ်ကၠီလံ. ဒီးယဟ့ၣ်သုတၢ်အိၣ်သးန့ၣ်န့ၣ်, တဘျီအခါပှၤကညီပၢန့ၢ်ဝ့ၢ်အဖျၢၣ် 60 70 လၢဝ့ၢ်တကူၣ်, အင်းစိန်, မော်လမြိုင်, တၢ်အူ ပှၤကညီပၢန့ၢ်ဘၣ်ဝဲ, ဝ့ၢ်ဖးအါ ပှၤကညီပၢဘၣ်ဝဲ, အဒိတၢ်လီၢ်သ့ၣ်တဖၣ်န့ၣ် ဘၣ်မနုၤဘၣ်လီၤကွံာ်ဝဲဒၣ်န့ၣ်လဲၣ်. အဒိန့ၣ်န့ၣ် ယက့ၤသုတၢ်ဒိခဲခဲအံၤန့ၣ်န့ၣ်, ယမ့ၢ်တဲဝဲဒၣ်ဒ်အံၤန့ၣ်န့ၣ် ပှၤအါဂၤကဆိကမိၣ်လၢယကတိၤတၢ်ဃူတၢ်ဖိးန့ၣ်လီၤ. ယမ့ၢ်ကတိၤတၢ်ဒ်အံၤန့ၣ်န့ၣ် ပှၤအါဂၤဆိကမိၣ်လၢ ယမ့ၢ်ပှၤလၢအကတိၤတၢ် ဘၣ်လိာ်ဝဲဒၣ်ဒီး ကမျၢၢ်တၢ်အိၣ်သး ထံဖိကီၢ်ဖိတၢ်အိၣ်သးန့ၣ်လီၤ. အဒိ ခဲခဲအံၤန့ၣ် ပထံၣ်ဘၣ်လံ, ပသုးမုၢ်သံၣ်ဘိတဖၣ် ဒုးတၢ်သံလီၤမုၢ်လီၤပှၢ်, အဃိဒီးခဲအံၤန့ၣ် တလိၣ်လၢပကတိၤဝဲဒၣ်ထံရူၢ်ကီၢ်သဲးနီတမံၤဘၣ်. ဖီၣ်လိာ်စုဒီးဒုးသကိးန့ၣ်ဘၣ်လီၤ, ခဲပယီၤလီၤရူၤရူၤသုထံၣ်လီၤ, အဝဲန့ၣ်တၢ်ဂ့ၢ်မိၢ်ပှၢ်လၢ ထံရူၢ်ကီၢ်သဲးန့ၣ်တဲလၢခံ ဖီၣ်လိာ်စုဒုးသကိး ပယီၤတလၢ ပယီၤပှၤကညီခ့အမတၤ, ဖီၣ်လိာ်စုဒုးသကိး ပယီၤမ့ၢ်လီၤန့ၣ် ဘၣ်လီၤ. ဟ့ၣ်ဂံၢ်ဘါလိာ်သး ဆီၣ်ထွဲလိာ်သး တဘၣ်ကတိၤဆူကတိၤဆါလိာ်သးတဂ့ၤ, တဘၣ်တဲလၢခိၣ်နၢ်ဘၣ်တဘၣ်န့ၣ် တၢ်ကျါကွၢ်က့ၤလၢလီၢ်ခံမး ဒီး ခဲခဲအံၤန့ၣ်န့ၣ် ပသုးမုၢ်သံၣ်ဘိဟ့ၣ်ဂံၢ်ဘါဆီၣ်ထွဲအီၤ တလိၣ်ဆိကမိၣ်တၢ်ဂၤနီတမံၤဘၣ်, ဟံၣ်ဖိဃီဖိဘၣ်ကီဘၣ်ခဲ ဆီၣ်ထွဲဟ့ၣ်ဂံၢ်ဘါမၤစၢၤ, ပှၤန့ၣ်ဒီးဝံၤလီၤဝဲန့ၣ်န့ၣ် တၢ်ဃူတၢ်ဖိးတၢ်ပနီၣ်, ဒီးပှၤအါဂၤကစဲးဝဲကဘၣ်သးဝဲဒၣ်န့ၣ်လီၤ. တုၤလၢဒုၣ်ဒါမ့ၢ်လီၤပှီၢ်ဘၣ်ကစၢ်လီၤ ကတိၤထံရူၢ်ကီၢ်သဲး တုၤလၢတၢ်ပမၤန့ၢ်က့ၤပတၢ်လီၢ်တၢ်ကျဲမး ကစၢ်ဒီးကတိၤထံရူၢ်ကီၢ်သဲး ဆီလီၤက့ၤဘၣ်တဘၣ်မၤဒ်လဲၣ်. အဝဲန့ၣ် ပှၤအါဂၤထံၣ်ဝဲလၢတၢ်ကတိၤန့ၣ်မ့ၢ်ကတိၤဘၣ်ဒ်ဒီး ကဲဝဲဒၣ်တၢ်ဘျုးတၢ်ဖှိၣ်န့ၣ်လီၤ. ဒီးယထံၣ်ယထိၣ်သတြီၤက့ၤခဲလၢာ်ခဲဆ့လံ, ဒီးယကွၢ်က့ၤတၢ်အိၣ်သးလၢအကဲထီၣ်သး, တၢ်လၢယတဲထီၣ်န့ၣ် တမ့ၢ်တၢ်ကဲဘျုးလၢ ယတဲခဲအံၤဒီးကဲထီၣ်တၢ်ကဲဘျုးခဲအံၤတမ့ၢ်အဂီၢ်ဘၣ်. တၢ်ကတိၤလၢပတဲမုၢ်ကၢၢ်တကျါန့ၣ်ဟီန့ၣ်န့ၣ် ဒုးဟီမၤဟီအီၣ်သကိးလဲသကိး တဲဆူးတဲဆါလိာ်သးတဂ့ၤ ဒုးပယီၤတလီၢ် မၤသကိးအီၤမ့ၢ်လီၤ, အဝဲန့ၣ်တၢ်လၢပတဲအီၤခဲအံၤဒီးပအီၣ်ဘၣ်ခဲအံၤဒီးပထံၣ်ဘၣ်အသူအသးခဲခဲအံၤ ဒီးပမ့ၢ်တဲတၢ်ဝဲအံၤဒီး ပမ့ၢ်တကတိၤဆိတၢ်ဒ်သိးတၢ်လၢယတဲအီၤသ့ၣ်တဖၣ်န့ၣ်န့ၣ်, တဘျီခါပပၢဘၣ်ဝ့ၢ်အဖျၢၣ် 60 70 ခဲခဲအံၤန့ၣ်ဒီး ပဘၣ်ပၢတၢ်မနုၤလီၤ. ပၢဘၣ်ဝဲကုၢ်ပှၢ်ပူၤ, ဃိၣ်လိာ်ကျိဒီးလဲၤတ free, ပှ့ၤလိာ်ကျိဒီးလဲၤတ free, သူမှဲကျိဒီးလဲၤတ free, မုၢ်ယိၤကျိဒီးလဲၤတ free. ခဲခဲအံၤစ့ၢ်ကီး ပမ့ၢ်ကတိၤတၢ်ဒ်သိးပတဲမုၢ်ကၢၢ်န့ၣ် ဒုးဟီယါဟီအဲၣ်လိာ်သး တဘၣ်မၤ ကတိၤဆူးတိၤဆါခိၣ်နၢ်န့ၣ် တဘၣ်တဲနီတစဲးတဂ့ၤ, ခဲအံၤန့ၣ်ခိၣ်နၢ်န့ၣ်တလိၣ်ဘၣ် အဲၣ်လိာ်ကွံလိာ်အသး, မၤလီၤပှၤဒုးရၤရူၤရူၤလီၤ, ဟ့ၣ်ဂံၢ်ဘါလၢသုးမုၢ်သံၣ်ဘိ ဟ့ၣ်ဂံၢ်ဘါ ပှၤတဖုဂ့ၤတဖုဂ့ၤ. ပမ့ၢ်ကတိၤတၢ်ဒ်န့ၣ်န့ၣ် ခါဆူညါနံၣ် 10 20 ပပှၤကလုာ်ကဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်. တၢ်လၢယတဲတၢ်သ့ၣ်တဖၣ်အံၤ တမ့ၢ်လၢပတဲခဲအီၣ်ခဲအံၤတမ့ၢ်ဘၣ်. ပှၤတနီၤနီၤတဲတၢ်ခဲအီၣ်ခဲအံၤအိၣ် ဒီးပဟ့ၣ်ဂံၢ်ဘါလီၤ. တၢ်သ့ၣ်တဖၣ် တၢ်ကတိၤဒ်သိးလၢယတဲအဒိလၢမ့ၢ် ယထီခါဒီးယဟ့ၣ်ဂံၢ်ဘါဆီၣ်ထွဲလၢလၢပှဲၤပှဲၤလီၤ. နာ်က့ယဲဟီန့ၣ်ဒီး ယထုးထီၣ်ဝဲဒၣ်တၢ်ကတိၤ ပှၤကကွၢ်ဝဲဒၣ်တၢ်အိၣ်သးဝဲအံၤ ခါဆူမဲာ်ညါကကဲထီၣ်သးဒ်လဲၣ်. ဆူ 2 နံၣ် 3 နံၣ် အနံၣ် 10 မ့မ့ၢ်လဲၤတုၤဖဲန့ၣ် တၢ်မနုၤကကဲထီၣ်သးလဲၣ်. အဝဲန့ၣ်ယကတိၤထီၣ်န့ၣ် အဝဲအါတက့ၢ်လၢဒ်န့ၣ် အဃိဒီးပှၤတနီၤဖီၣ်တတုၤဘၣ်, တနီၤဖီၣ်တသ့ဘၣ်အဃိန့ၣ်ဒီး အဝဲဟဲထီဒါတၢ်အိၣ်, အဝဲထီဒါသ့ၣ်တဖၣ်န့ၣ်ဒီး ပသ့ၣ်ညါလီၤ. ပှၤလၢထီဒါပှၤဒီး မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤဒ်သိးပှၤလီၤ. တမ့ၢ်ပှၤဖျိကၠိဖျိကီၢ်ဒ်သိးပှၤလီၤ. အတလီၤဆီဒီးပှၤအဃိန့ၣ်ဒီး ပတပာ်လၢခိၣ်နၢ်အိၣ်ဒ့ၣ်ကဆၢဘၣ်. အဃိန့ၣ်န့ၣ် ယတဲတၢ်ကစီၣ်လၢမၤတဘ့ၣ်န့ၣ် ကီၢ်သူလ့ၤကပၢဘၣ်က့ၤ မၤနၢၤပျီဒ်သိး တဘျီအခါအသိးန့ၣ် ကသ့ဧါ. ပထံၣ်ဘၣ်လၢမၤနၢၤပျီအဆၢကတီၢ် ဘိၣ်မူကီၢ်ခိၣ်ဘိၣ်မၠါန့ၣ်ဒီး ကဲဝဲဒၣ်တၢ်ကရၢကရိ ကီၢ်ပယီၤဒီတဘ့ၣ်အခိၣ်အနၢ် ကလုာ်ဒူၣ်ခဲလၢာ်အခိၣ်အနၢ် ကဲဒၣ်ဘိၣ်မူကၠံ ပှၤလၢအပၢဘၣ်ဝဲဒၣ်ပျံၤခဲလၢာ်အခိၣ်အနၢ် ကၠီသးဟဲထီၣ်ဖဲန့ၣ် ဟဲက့ၤပှၤဟဲမၤဝဲဒၣ် လၢပထံၣ်ဘၣ်လၢ ကလုာ်ဒူၣ်ဟဲဖဲန့ၣ် ဟဲဒီဒိၣ်ဒီးဒုးဒီးတၢ်ကရၢကရိလၢကီၢ်ပယီၤပူၤပှၤမၤသကိးန့ၣ်ဒီး ကီၢ်ခိၣ်ဘိၣ်မၠါကဲဝဲဒၣ်ပှၤလၢအဖီၣ်ပျံၤဒိၣ်ကတၢၢ်န့ၣ်လီၤ. ဒီးခဲခဲကီၢ်ခိၣ်ဘိၣ်မၠါ မ့ၢ်တဲတၢ်ကတိၤလၢာ်န့ၣ် ဖီၣ်ပျံၤအဒိၣ်ကတၢၢ်နာ်က့ဒီး တုၤလၢတၢ်ပြၢလီၤကီးန့ၣ်ဒီး ကီၢ်ခိၣ်ဘိၣ်မၠါန့ၣ်ဒီး ဘၣ်ဟ့ၣ်အရှုံးလီၤ လွဲကွံာ်လီၤ. ခဲခဲအံၤမး ပကွၢ်က့ၤလၢတၢ်အိၣ်သးထံဒိၣ်ကီၢ်သဲးန့ၣ် ပပှၤကညီမးတပၢဘၣ်တၢ်ပျံၤအခိၣ်နီတမံၤဘၣ်. အိၣ်လၢပှၤပျံၤတကွီၢ်ဖီလာ်လီၤ. အဃိန့ၣ်ဒီး တဘျီခါပအိၣ်လံလၢပျံၤ မၤနၢၤပျီပအိၣ်လၢပျံၤဖီၣ်ဃာ် ပျံၤခဲလၢာ်လၢဟဲထိၣ်ဖှိၣ်အသးလၢမၤနၢၤပျီန့ၣ်ဒီး ဘၣ်တၢ်ကီတံာ်ဃာ်လၢဘိၣ်မၠါနာ်က့ဒီး လီၤမုၢ်လီၤဖးသ့ ကျိးကွံာ်သ့. ခဲခဲအံၤမး ပမ့ၢ်တကဲဘၣ်တၢ်နီတမံၤဘၣ် NUG ပတဲတ့ၢ်လံ ဘၣ်သ့ၣ်သုသ့ၣ်တဖၣ် ပကတိၤ NUG ဒီးသုတဆိကမိၣ်လၢအဂ့ၢ်အကျိၤနီတမံၤဘၣ်. NUG မ့ၢ်က့ၤမၤဝဲဒၣ်မဲ မ့ၢ်က့ၤဖီၣ်လိာ်သးစုဒီးကီၢ်ပယီၤသုးပဒိၣ်လၢအိၣ်တ့ၢ်သ့ၣ်တဖၣ်န့ၣ်ဒီး ကီၢ်ပယီၤသုးပဒိၣ်တဖၣ်မ့ၢ်နၢၤတၢ်န့ၣ်န့ၣ် နဆိကမိၣ်စၢ်ကွၢ်, တ တၢ်မနုၤကကဲထီၣ်အသးလဲၣ်. ဒီး NUG မ့ၢ်နၢၤတၢ်န့ၣ်န့ၣ် ဒ်လီၤဂ့ၤဒ်လဲၣ်န့ၣ် ပယီၤခံဖုန့ၣ်ကနၢၤတၢ်လီၤ. ပှၤကညီဖးတံၢ်န့ၣ်တနၢၤနီတဖုဘၣ်န့ၣ်လီၤတံၢ်လံ. လၢတၢ်န့ၣ်အဃိန့ၣ်န့ၣ် ပဟ့ၣ်က့ၤတၢ်ဒိဒီးကွၢ်ဆိကမိၣ်က့ၤတၢ်အိၣ်သး နထံၣ်ဘၣ်ခဲတၢ်ကစီၣ်လၢဟးရီန့ၣ် တၢ်ရၤလီၤလၢပယီၤအကျိာ်န့ၣ် တကုၢ်ဖး, ပှၤကညီကျိာ်တအိၣ်ဘၣ်. ဆိကမိၣ်ထံဒီပုၢ်ဝဲၢ်ဧၢ, တၢ်ကစီၣ်လၢတၢ်ကွဲးလီၤသ့ၣ်တဖၣ်န့ၣ် ယထံၣ်ဘၣ်အါတက့ၢ်လၢပယီၤကျိာ်လီၤ ပှၤဆှၢပၠးန့ၢ်ယၤ. ပှၤကညီကျိာ်တအိၣ်ဘၣ်, တၢ်တရၤလီၤ ပှၤကညီတအိၣ်လီၤ ပက့ၤတဲက့ၤ ပှၤက့ၤတဲဝဲဒ်အံၤလီၤ. လၢလံာ်လဲၢ်တၢ်ထုးထီၣ်လီၤတံၢ်လီၤဆဲးန့ၣ် အအိၣ်ဘၣ်အိၣ်လၢပယီၤကျိာ်. အဃိန့ၣ် ပကွၢ်က့ၤတၢ်အိၣ်သး ယတဲလၢကီၢ်သူလ့ၤကက့ၤပၢဘၣ်က့ၤ မၤနၢၤပျီဒံးလၢပျၢၤတဘျီအသိးဧါန့ၣ်နီၤ အဝဲန့ၣ် ပှၤတဟ့ၣ်ဒီးတၢ်စံးဆၢဘၣ်. ဒီးပှၤဟ့ၣ်ဒီးတၢ်စံးဆၢတဘူၣ်ဘၣ် တသ့ဘၣ်. ဘၣ်မနုၤလဲၣ်ခဲခဲန့ၣ်ဒီး ပှၤအါဂၤထံၣ်လီၤဝဲလၢ တၢ်သ့ၣ်တဖၣ်တလိၣ်ပကတိၤအီၤဒံးဘၣ်, အိၣ်လၢပဒုးသကိး အီၣ်သကိး လဲၤသကိးန့ၣ်လီၤ. တဘျီအခါ ဝ့ၢ်အ့စ့ၣ်တၢ်ဒုး, ဝ့ၢ်တကူၣ်တၢ်ဒုး, တီအူတၢ်ဒုး, ညီလ့ဘ့ၣ်တၢ်ဒုး, မီကိၢ်တၢ်ဒုး, ဖၣ်ပူၣ်တၢ်ဒုး, ကီၢ်သူလ့ၤလၢပၢဘၣ်ဝဲတ့ၢ်လၢညါန့ၣ် ပသ့ၣ်ညါထဲတၢ်ဒုး ခီလၢပထံရူၢ်ကီၢ်သဲးလၢပကဘၣ်ဆီလီၤအီၤ, ဒီးမၤဂၢၢ်မၤကျၢၤအီၤဒ်သိးလၢ ထံကီၢ်ဂၤကကျၢၤဘ့ၣ်ကျၢၤဘၢဆၢပှၤကသ့အဂီၢ်န့ၣ်န့ၣ် တၢ်တမၤအီၤဘၣ်အဃိန့ၣ်န့ၣ် မုၢ်မဆါတနံၤညါ ပပၢဘၣ်ဝဲဒၣ်ဒဲကဝီၤတနီၤ, ကဲဘၣ်ဒဲကဝီၤခိၣ်တနီၤ, ကဲဘၣ်ပှၤဘၣ်ကီဘၣ်ခဲဒဲကဝီၤခိၣ်တနီၤ အိၣ်ဒၣ်ဒ်န့ၣ်လီၤ. အဃိန့ၣ်ဒီးတၢ်လၢယတဲအီၤသ့ၣ်တဖၣ်အံၤဒီး ပကွၢ်ထံကွၢ်ထံဆိကမိၣ်သကိး, KNU ခိၣ်နၢ်ဒ်မ့ၢ်ပှၤရ့ဒိၣ်ကတၢၢ်လီၤ. နာ်က့ဒီးထံဖိကီၢ်ဖိ တဘျုးဆံမျးကယၤလၢနာ်အီၤတသ့လၢၤဘၣ်. ပနာ်တသ့ဘၣ်န့ၣ်က့ ပကဲပှၤကညီတကိးကိး ပကတိၤလိာ်သးတၢ်ကျိာ်တကျိာ်ဃီအဃိန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. အဃိန့ၣ်န့ၣ် နၤမ့ၢ်ဂ့ၤ ယၤမ့ၢ်ဂ့ၤ ပဝဲကိးနီၢ်ဂၤဒဲး ကညီဖိ အဘူးအတီၢ် ဒ်သိးပသရၣ် ဒ်သိးကျိာ်ကလုာ် တၢ်ကစီၣ်တဲဝဲန့ၣ်လီၤ. သရၣ်လၢတၢ် interview အီၤလၢ VOA ကလုာ်န့ၣ် သးသမူလၢပထီလဲအီၤဝဲန့ၣ်ဒီး ပအိၣ်မူလၢဟီၣ်ခိၣ်ချၢတစိၤတလီၢ် တၢ်သံန့ၣ်ဒီး အတၢ်ဒိၣ်ကတၢၢ်န့ၣ်ဒီးမ့ၢ်ဒၣ် တၢ်သံလၢတၢ်သဘျ့အဂီၢ်န့ၣ်လီၤ. ပှၤခရံာ်ဖိအကစၢ်လၢပကိးကစၢ်ယ့ၣ်ၡူးခရံာ် သံဝဲဒၣ်လၢဟီၣ်ခိၣ်ဖိကသဘျ့ထီၣ်အဂီၢ်လၢတၢ်ဒဲးဘးအဂီၢ်န့ၣ်လီၤ. တသံဝဲဒၣ်လၢဟီၣ်ခိၣ်ဖိကမၤသကိးဒီးတၢ်ဒဲးဘးဒီးကအီၣ်သကိးမံသကိး အီၣ်သကိးလဲၤဃုာ်သကိး အတသံဝဲလၢတၢ်ဂ့ၢ်ဝဲန့ၣ်ဘၣ်. နၤယၤပဝဲဒၣ်ကီၢ်သူလ့ၤဖိသ့ၣ်တဖၣ်အံၤ ယနာ်သပှၢ်ကတၢၢ်လၢကီၢ်သူလ့ၤဖိလၢအသံဝဲန့ၣ်န့ၣ် သံဝဲဒၣ်လၢထံသဘျ့ကီၢ်သဘျ့အဂီၢ်န့ၣ်လီၤ. အဃိဒီးတၢ် research ကွၢ်က့ၤအီၤ ဟီၣ်ခိၣ်ချၢဖဲအိၣ်မူတဂၤတဘျီလီၤ. ပသံတဂၤတဘျီလီၤ. တၢ်လၢအသံအလုၢ်အပှ့ၤဒိၣ်ကတၢၢ်န့ၣ်မ့ၢ်တၢ်သံလၢထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး ခိၣ်နၢ်လၢအပၢဘၣ်တၢ်လၢ KNU ခိၣ်နၢ်ဒိၣ်ထီခဲသ့ၣ်တဖၣ်အံၤ သုမ့ၢ်တသ့ၣ်ညါတၢ်လုၢ်တၢ်ပှ့ၤဝဲနီၤ ယဃ့ကညးမ့ၢ်ဂ့ၤ, ဟ့ၣ် သုမ့ၢ်နၢ်ဟူအတၢ်ကစီၣ်ဝဲန့ၣ်ဒီး သုကဆိကမိၣ်ကဒီးဒီးတဘျီဒီး ပာ်ဒူဒီးပှၤသုကသးတကဲး, ဒီးသုမ့ၢ်တပာ်ဒူဒီးသုသးဒီး သုအီၣ်ပှဲၤန့ၣ်ဘၣ်ပှဲၤန့ၣ်လံ, ပျဲပှၤလၢအဂၤကမၤဝဲဒၣ်, တၢ်လၢပအဲၣ်ဒိးတဲန့ၣ် ပှၤဂၤမၤဝဲဒီး မ့ၢ်ကဲဘျုးဒီး နကဲဘျုးလီၤ. ထံကီၢ်တဘ့ၣ်တဘ့ၣ်န့ၣ်ဒီး ပကွၢ်ပှၤကညီအတၢ်လီၤတူာ်လီၤကာ်န့ၣ်ဒီး အဝဲသ့ၣ်တၢ်ပၢတၢ်ပြးန့ၣ်မ့ၢ်တၢ်လၢအကမၣ်တခါ, မၤတဂၤန့ၣ် မၤတုၤလၢခိၣ်လီၤဆိ ဟူးတကဲသံ, ပှၤဂၤတၢ်ခွဲးတၢ်ယာ်ကိးလၢကဟဲထီၣ်ရူးထွဲသးတအိၣ်နီတဂၤလၢၤ. ပထံၣ်ဘၣ်လံ, ပသရၣ်အိၣ်တဂၤ တဲလီၤဝဲတၢ်ကစီၣ်ပူၤဝံၤလံ. ပှၤလၢအဲၣ်ဒိးလီကီထံသဘျ့ကီၢ်သဘျ့န့ၣ် တဟဲလၢပအိၣ် တဘျုးဘျီညါလံ. ဒီးပသံကွၢ်အီၤတၢ်န့ၣ်ဒီး တၢ်စံးဆၢတသ့ဘၣ်. ခဲခဲဒီးပလီကီထံသဘျ့ကီၢ်သဘျ့ဒီး ပကဘၣ်လဲၤက့ၤလၢ KNU အအိၣ်န့ၣ်န့ၣ် တၢ်ကမၣ်န့ၣ်ကးထီၣ်အသးဖဲလံ ယအဲၣ်ဒိးဟ့ၣ်ဂံၢ်ဘါအံၤခိၣ်နၢ် ကညီဖိလၢအလီကီထံသဘျ့ကီၢ်သဘျ့သ့ၣ်တဖၣ် နကဘၣ်လဲၤက့ၤလၢ KNU ခိၣ်နၢ်အိၣ် တၢ်ဝဲန့ၣ် KNU ခိၣ်နၢ်ကဘၣ်ဟဲလၢနအိၣ်ဒီး ကဘၣ်ဆီၣ်ထီၣ်နၤ ကဘၣ်ပာ်ထီၣ်နၤ ကဘၣ်ဟ့ၣ်ဂံၢ်ဘါနၤဟီ. မ့ၢ်ဒ်န့ၣ်န့ၣ်ဒီး ခဲပဒုၣ်ပဒါန့ၣ်မ့ၢ်မတၤလဲၣ်. ပှၤလၢအလီကီထံသဘျ့ကီၢ်သဘျ့သ့ၣ်တဖၣ် ခဲအံၤယတကတိၤဘၣ်ဃးလၢတၢ်ဒုးတၢ်ယၤဘၣ်. ယတကတိၤဘၣ်ဃးလၢဒုးသကိးအီၣ်သကိး အဲၣ်လိာ်ကွံလိာ်မၤသကိးတဘၣ်, ယတတဲလၢတၢ်ဂ့ၢ်ဝဲန့ၣ်လၢၤဘၣ်. ခီဖျိလၢ ပဒိၣ်တကျါတဂၤ ကီၢ် KNU ကိးလၢပဒိၣ်တဂၤကျါတဂၤတဲဝဲဒၣ် ပှၤလၢအလီကီထံသဘျ့ကီၢ်သဘျ့ဟဲလၢပအိၣ်လံ, တဘျီခံဘျီလံ. ပသံကွၢ်ဒီးဟ့ၣ်တၢ်စံးဆၢတသ့ဘၣ်. မ့မ့ၢ်ဒ်န့ၣ်ဒီး အဝဲသ့ၣ်တဖၣ်န့ၣ် ရှဲရှဲလဲလဲလၢတမ့ၢ်ပှၤလီကီထံသဘျ့ကီၢ်သဘျ့ဘၣ်. ပှၤတဒုးတၢ်လၢထံသဘျ့ကီၢ်သဘျ့လၢၤဘၣ်. တမ့ၢ်လၢပဟးထွံၣ်တွဲန့ၢ်တၢ်ဘၣ်. ပှၤတနီၤနီၤဒ်ဟးကိးလီၤ ဟးတဲလီၤ ဟးပတဲလၢပတဲဆါကိးနၤ နီၢ်ကီၢ်အတနၢ်ပၢၢ်တၢ်လၢပတဲဘၣ်ဒီး ယတဖးနးလီၤ မ့ၢ်တဲန့ၣ်န့ၣ် အဝဲသ့ၣ်တဖၣ်ကဘၣ်မ့ၢ်နတဲလီၤတၢ် နခဲလီၤမ့ၢ် နပာ်နဆီဒံၣ်အံၤ နဘၣ်တဲအီၤဆီဒံၣ် လၢဆီဒံၣ်အကိာ်ပူၤ နမ့ၢ်ပာ်တၢ်ညၣ်တခါ တကံၤတဘ့ၣ်အမတၤတၢ် နတဲအတၢ်ဝဲန့ၣ် အကဲတကံၤလီၤန့ၣ် အဝဲထံၣ်ဆီဒံၣ်တခါန့ၣ်လီၤ. အဃိဒီးအဝဲအံၤ ဘၣ်လၢတၢ်ကတိၤ ဝဲလဲၤဒ်အံၤအဃိန့ၣ်ဒီး ပပာ်ဒ့ၣ်ပာ်ကမၣ်လိာ်သးတအိၣ်ဘၣ်. အဆၢကတီၢ်အိၣ်ဒၣ်ဝဲဒ်အံၤ, အဃိဒီးတၢ်လၢပအဲၣ်ဒိးအိးထီၣ်က့ၤခိၣ်နၢ်အမဲာ်သၣ် ထံဖိကီၢ်ဖိအမဲာ်သၣ်မ့ၢ်ဂ့ၤ တၢ်ကတိၤလၢယတဲအီၤသ့ၣ်တဖၣ်အံၤဒီး မ့ၢ်ဒၣ်ခိၣ်နၢ် KNU ခိၣ်နၢ်ဘၣ်တဲတ့ၢ်ဝဲ. အဃိန့ၣ်ဒီး ခဲအံၤယအဲၣ်ဒိးဟ့ၣ်ဂံၢ်ဘါအံၤ ပှၤလၢအဲၣ်ဒိးလီၢ်ကီၢ်ကီၢ်သူလ့ၤ ထံသဘျ့ကီၢ်သဘျ့သ့ၣ်တဖၣ်, နလီၢ်ကီၢ်ထံသဘျ့ကီၢ်သဘျ့ နကဘၣ်ဂဲၤဆၢထၢၣ်နီၤ, နကလဲၤလၢပှၤတလီၢ်ကီၢ်ထံသဘျ့ကီၢ်သဘျ့အအိၣ်န့ၣ်ဒီး နတလီၤဆီက့ၤဆိဘၣ်. အဃိဒီးသုထံၣ်လံ ပှၤလၢအဂဲၤဆၢထၢၣ်ထံသဘျ့ကီၢ်သဘျ့န့ၣ်အိၣ်လံ. နာ်သက့ဒီးအဂံၢ်ဘါတအိၣ်ဘၣ်, ပှၤတဆီၣ်ထွဲဘၣ်, ပှၤကူၣ်ဘၣ်ကူၣ်သ့တနုာ်လီၤဘၣ်, ဒီးပှၤတနာ်န့ၢ်ဘၣ်. ပှၤလၢလီၢ်ကီၢ်ထံသဘျ့ကီၢ်သဘျ့တဖၣ် KTLA လၢအိၣ်ဒီးခဲလၢသုးခိၣ်ကျၢၢ်နါဒုးအိၣ်ထီၣ်ဝဲန့ၣ်န့ၣ်, ပှၤလၢလီၢ်ကီၢ်ထံသဘျ့ကီၢ်သဘျ့ကိးနီၢ်ဂၤန့ၣ် မ့ၢ်နုာ်လီၤပာ်ဖှိၣ်န့ၣ်န့ၣ်, သုးခိၣ်ကျၢၢ်နါဒုး နမ့ၢ်တအဲၣ်ဒိးလၢအတကဲကီၢ်ခိၣ်ဘၣ်န့ၣ်, အဝဲဒိးသန့ၤတၢ်ဃုထၢလီၤ. အဟးထီၣ်သ့လီၤ, အမ့ၢ်န့ၢ်ဒၣ်န့ၢ်လီၤ, အမ့ၢ်တန့ၢ်ဘၣ်န့ၣ် အကဘၣ်အိၣ်လၢ policy တခါဃီလီၤ. အကဘၣ်အိၣ်လၢတၢ်သိၣ်တၢ်သီမိၢ်ပှၢ်အပူၤလီၤ. အမၤဖဲအသးတသ့ဘၣ်. အဃိန့ၣ်ဒီး ပှၤလၢလီၢ်ကီၢ်ထံသဘျ့ကီၢ်သဘျ့ ဟဲနုာ်လီၤပာ်ဖှိၣ်တၢ်ဒီး KTLA ဒီး သူၣ်ထီၣ်ပဒိၣ်ပပှၢ်ဒီးဂဲၤလိာ်, ဒီးကၢၢ်ဖှိၣ်ဝၣ်ဖှိၣ်အံၤ ထံဖိကီၢ်ဖိကမျၢၢ်လၢလီၢ်ကီၢ်ထံသဘျ့ကီၢ်သဘျ့န့ၣ် ပဟ့ၣ်တၢ်အဒိန့ၣ်န့ၣ်, ဒီး ပတစဲးသုးခိၣ်ကျၢၢ်နဒါဘၣ်, အရ့တဒိၣ်ဘၣ်. ကဲ ပကမၤထံဖိကီၢ်ဖိကမျၢၢ်တၢ်ဃုထၢ မတၤကန့ၢ်လဲၣ်, မ့ၢ်န့ၢ်န့ၣ်ဒီး ပှၤဝဲန့ၣ်လီၤ. နမ့ၢ်န့ၢ်ဒီးနန့ၢ်လီၤ. ဒီးနန့ၢ်ဂ့ၤ, မတၤန့ၢ်မ့ၢ်ဂ့ၤ, ပကဘၣ်လဲၤဝဲဒၣ်လၢတၢ်သိၣ်တၢ်သီသဲစးမိၢ်ပှၢ်တၢ်ဘျၢအပူၤန့ၣ်လီၤ. ပမၤတၢ်ဖဲပသးတသ့ဘၣ်. အဃိဒီးပတထံၣ်တၢ်ဝဲဘၣ်ဒီး ပဆိကမိၣ်ပခိၣ်လၢကစၢ်ခရံာ်န့ၣ်ကဟဲလီၤ, ကစၢ်ခရံာ်ကဟဲလီၤ, ပှၤတကဘၣ်မ့ၢ်ပှၤတဂၤန့ၣ်လီၤ, ကဘၣ်မ့ၢ်တၢ်တဖုန့ၣ်လီၤ. ပကခိၣ်ဒီးပဖိကၠိလဲၤကၠိ တကၠိဘၣ်တကၠိ. အဃိဒီးယအဲၣ်ဒိးကတိၤသကိးသုးဘီၣ်သးစၢ်သ့ၣ်တဖၣ် KTLA ဆၢထၢၣ်ဝဲန့ၣ် ယအဲၣ်ဒိးတဲလၢမ့ၢ်တၢ်လၢအဘၣ်လီၤ. နာ်က့ဒီး မ့ၢ်တၢ်ဂ့ၤဧါ, မ့ၢ်တၢ်လၢတၢ်ပှဲၤဧါ, အတဂ့ၤဘၣ် တလၢတပှဲၤဘၣ်. ဘၣ်လံ, ကဘၣ်မၤဂ့ၤထီၣ်အိၣ်ဒီဒူၣ်, ကဘၣ်မၤဘၣ်ထီၣ်, ကဘၣ်မၤကျၢၤထီၣ်အိၣ်ဒီဒူၣ် အိၣ်ဒီးလၢတၢ်မိၢ်ပှၢ်တခါလၢအဆၢထၢၣ်လၢဟီၣ်ခိၣ်လိၤန့ၣ် ပတဲ ဒၢးအလီၢ်န့ၣ်ဒီး မ့ၢ်ဒၢးအလီၢ်လၢအဘၣ်, ထံကမၢအိၣ်သ့ၣ်အိၣ်ဝၣ်အိၣ်ညၣ်အိၣ်တ့အိၣ်က့ၤအိၣ်, နာ်က့ဟံၣ်တဖျၢၣ်န့ၣ်ဒီး ကကဲထီၣ်အဂီၢ်န့ၣ်ဒီး လိၣ်ဘၣ်ဒံးဒီဒူၣ်, လိၣ်ဘၣ်အကျူအဆှါအသွဲအမ့ၢ် အကျူအနဲ အဒုးခိၣ်ဧါ, အကဒီကၠိဧါ, လိၣ်ဘၣ်ဒံးဒီဒူၣ်. အဃိန့ၣ်န့ၣ် ယဆိကမိၣ်လၢသုဝဲတၢ်သ့ၣ်တဖၣ် သုမ့ၢ်ထံၣ်တၢ်ဝဲအံၤဒီး ယဆိကမိၣ်တလိၣ်လၢသုလဲၤကွၢ်ဒီးလၢပှၤမုၢ်ကၢၢ်တကျါန့ၣ်အအိၣ်လၢၤဘၣ်. နလီၢ်ကီၢ်ထံသဘျ့ကီၢ်သဘျ့ဒီး နလဲၤဃ့ဂ့ၤလၢ ပှၤတလီၢ်ကီၢ်ထံသဘျ့ကီၢ်သဘျ့တဖုအအိၣ်န့ၣ်, ဒီးကဲပှၤကညီဒ်သိးသိး, အဝဲအံၤမ့ၢ်တၢ်လဲၤကမူလဲၤကမၣ်ဖးဒိၣ်တခါ ယအဲၣ်ဒိးလၢထံဖိကီၢ်ဖိကမျၢၢ်ကထံၣ်ဝဲဒၣ်, ကကွၢ်ဆိကမိၣ်လီၤတံၢ်လီၤဆဲး, ယအဲၣ်ဒိးဃ့ကညးဘၣ်ဒ်န့ၣ်န့ၣ်လီၤ. ဒီးယနာ်သပှၢ်တၢၢ် 2025 ဒီး တၢ်ဆီတလဲကအိၣ်ဝဲဒၣ်န့ၣ်လီၤ. အဃိန့ၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢယတဲအီၤတဟါညါဒီး ယကတဲတၢ်ပှဲၤအံၤလီၤ. ဆၢဂ့ၤဆၢဝါခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢနုာ်လီၤကွၢ်ဝဲဒၣ်ကီၢ်သူလ့ၤ direction ဝဲအံၤ, ဟ့ၣ်ဂံၢ်ဘါဘၣ်ဒံး, ပှၤလၢအကွၢ်တၢ်ဒ်ပှၤအိၣ် 1000 ဘျဲၣ်ညါ, 2000 ဘျဲၣ်ညါ, 3000 ဘျဲၣ်ညါ ယအဲၣ်ဒိးလၢသုက နုာ်လီၤဒီး ဆီၣ်ထွဲဟ့ၣ်ဂံၢ်ဘါ subscribe ဘၣ်, share ဘၣ်, ဒီးပှၤလၢအသူၣ်အိၣ်သးအိၣ်ကတိၤတၢ်လၢ channel ဝဲပူၤန့ၣ် အဝဲထီဘိယတဲလီၤ ယအိးထီၣ်လၢပှၤကိးနီၢ်ဂၤဒဲးဘၣ်လီၤ. တမ့ၢ်ယမၤတၢ်လၢယကစၢ်ဂီၢ်ဒီး ယပာ်လီၤတၢ်သိၣ်တၢ်သီဃံဃံဘၣ်. အိၣ်ဒၣ်လၢယမၤဝဲဒၣ် flexible အဝဲဒၣ် publishing free လၢပှၤကိးဂၤဒဲး ပှၤလၢသးအိၣ် နာ်က့ဒီး မ့မ့ၢ်လၢတၢ်ကတိၤအၢကတိၤသီကတိၤတရီတပါဆိၣ်တၢ်ထုတၢ်ဒီး န့ၣ် ပတတူၢ်လိာ်ဘၣ်ဒ်န့ၣ်လီၤ. အဝဲဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး တၢ်လၢယတဲအီၤသ့ၣ်တဖၣ်အံၤဒုဒီး မ့ၢ်ကမၣ်ဒီး တဲကွံာ် ဒု တဘျီဃီတဂ့ၤ, ကွၢ်ထံပှဲၤထံ ဘှီဘၣ်လီၤတံၢ်လီၤဆဲး, မ့ၢ်ဘၣ်လံသ့ၣ်တဖၣ်ဒီး ဆိကမိၣ်သကိး ပကပာ်ဖှိၣ်မၤသကိးဒ်လဲၣ်, မ့ၢ်တၢ်လၢယအဲၣ်ဒိးတဲ လၢခံကတၢၢ်တခါန့ၣ်လီၤ. စံးဘျုးဘၣ်သုကိးနီၢ်ဂၤဒဲး သုမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢကီၢ်သူလ့ၤတဘ့ၣ်အံၤအဂီၢ်ခဲလၢာ်န့ၣ်လီၤ. ပှၤလၢအဖှီၣ်ကတၢၢ် တုၤလၢအထူးတီၤကတၢၢ်, ပှၤလၢအပှၢ်ကတၢၢ် တုၤလၢအညါဘီၣ်ကတၢၢ် ပမ့ၢ်ပှၤရ့ဒိၣ်လၢကီၢ်သူလ့ၤအဂီၢ်လီၤန့ၣ် မ့ၢ်တၢ်လၢယအဲၣ်ဒိးတဲ လၢဟါထီၣ်ကတီၢ်လီၤနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ယတၢ်ဆၢဂ့ၤလၢဟါထီၣ်ကတီၢ်လီၤနၣ်ရံၣ်ဝဲန့ၣ်လီၤ. တၢ်ဘျုး